မ့ၢ်တၢ်နီတမံၤဘၣ်, အိၣ်ဒၣ် သုးက့လွံၢ် တၢ်ဂံၢ်ဂုာ်, ပဝဲဒၣ်ပှၤကညီဖိကိးဂၤဒဲးန့ၣ် ပဆၢထံၣ်ဝဲဒၣ် ပပှၤကညီကဒဲကဒဲ အိၣ်ဃူအိၣ်ဖိး နၢ်ပၢၢ်လိာ်သး, နၢ်ပၢၢ်တၢ်ဆၢကတီၢ်, နၢ်ပၢၢ်တၢ်အိၣ်သးလၢကဲထီၣ်သး, ဒီးနၢ်ပၢၢ်တၢ်လီၢ်တၢ်ကျဲမ့ၢ်တၢ်လၢအရ့ဒိၣ်လီၤ. ဆၢကတီၢ်ခဲအံၤန့ၣ် တၢ်မၤသးဒ်လဲၣ်မ့ၢ်နီၤ ပသ့ၣ်ညါလီၤ. လၢသုးက့လွံၢ်တခီပၤန့ၣ် ဂ့ၢ်ဂုာ်လီၤ. အပူၤကွံာ်ဒီးပသ့ၣ်ညါလီၤခီဖျိလၢ ပတၢ်ပာ်သးမ့ၢ်နီၤ လၢသုးက့လွံၢ် KNU သုး ဒီး KTLA ဆးကဆှီကီၢ်ဆၣ်လၢအိၣ်ဒၣ်အသီန့ၣ် တၢ်ဘၣ်ဂ့ၢ်ဂုာ်မ့ၢ်နီၤ မ့ၢ်တဲန့ၣ် အဝဲ နၤတဲဂ့ၤယၤ ယတဲအၢနၤ, လၢန့ၣ်ဒိၣ်န့ၣ်က့ ယတဲဂ့ၤယၤဒီး ယတဲအၢနၤလဲၣ်သးဒ်န့ၣ်, ဒီးပှၤအဂၤန့ၣ်က့ တၢ်ပာ်သးဒ်န့ၣ်, အဃိန့ၣ် တၢ်လၢအကဲထီၣ်သးန့ၣ် တၢ်ဒုးတၢ်ယၤဒီးတၢ်အ့ၣ်လိာ်ဆိးက့ဒီးတၢ်မၤသံမၤဝီလိာ်သးလီၤ မ့ၢ်ဧါ, ဒီးကဲထီၣ်တ့ၢ်အသးလံ, မ့ၢ်ဧါ ဒီပုၢ်ဝဲၢ်သ့ၣ်, အဃိန့ၣ်နီၤ ပကဘၣ်မၤဒ်လဲၣ် ခါဆူညါန့ၣ်, တုၤလၢ တၢ်ကဲသးဒ်န့ၣ်ဘၣ်ဒ်န့ၣ်, တဂၤဒီးတဂၤန့ၣ် ပကဘၣ်အိၣ်ဃူအိၣ်ဖိးလိာ်က့ၤပသး, လၢသုးက့လွံၢ်န့ၣ် ပကဃုကျဲ, မၤဃူမၤဖိး မၤဘၣ်လိာ်ဘၣ်စးက့ၤ, ပကနၣ်ဒီးမ့ၢ်တၢ်မုာ် တၢ်လၢအမုာ်ဒီးတၢ်လၢအဂ့ၤဒီး ပဆၢမုၢ်လၢ်လၢကကဲထီၣ်လီၤ. ဘၣ်ဆၣ်အိၣ်တနီၤဒံး ဝံၤလံတဝံၤတဘၣ် အဲၣ်ဒိးတဲငဲငါ အဲၣ်ဒိးတဲအါထီၣ်ဒၣ်ဒံး မ့ၢ်နီၤ အဲၣ်ဒိးတဲဘၣ်ဒိဘၣ်ထံးလိာ်သးဒံး, လၢမနုၤအဃိလဲၣ်ဒ်ပတသ့ၣ်ညါဘၣ်နီၤ. တၢ်ဂ့ၢ်လၢတၢ်ထံၣ်ကမၣ်သးကံခီယၢ်ဘၣ်န့ၣ် အပူၤကွံာ်န့ၣ်က့ ပတဲဝံၤ ဒီးပသ့ၣ်ညါလံ, KTLA န့ၣ် တဲဝဲလံတခီပၤန့ၣ် မၤသကိးဒီးပယီၤ မုၢ်ကျိၤဝဲၤကွာ်, အဃိန့ၣ် တမၤသကိးတၢ်ဘၣ်, ဒီး တၢ်ဆၢန့ၣ်အိၣ်ထီၣ်လံ ဒီးတၢ်ဃၣ်ကဒါလိာ်သးန့ၣ်အိၣ်န့ၣ် ဒီးတၢ်အ့ၣ်လိာ်သးန့ၣ် အိၣ်ထီၣ်ညီမး တုၤလၢတၢ်လီၤဖးအိၣ်ထီၣ်န့ၣ်, လၢတခီပၤဟီန့ၣ် နကဲထီၣ်သုးအသီလီၤ, မ့ၢ်နီၤ နမၤတၢ်န့ၣ် တဘၣ်လိာ်ဘၣ်စးတယါဝံၤဒံးဘၣ်, ကဲထီၣ်ပှၤမၤသ့မၤဝီဒီးတၢ်သ့, မၤသ့မၤဝီဒီးထံဖိကီၢ်ဖိသ့ၣ်, မ့ၢ်နီၤ မၤပျံၤမၤဖုးဆီၣ်ပူၤထံဖိကီၢ်ဖိသ့ၣ်, ကဲတမူတမျၢ်ပိာ်ယဲန့ၣ်သ့, ပနၢ်ပၢၢ်လီၤ. မ့မ့ၢ်ဒ်န့ၣ်ဒီး ပကဃုဆၢထၢၣ်အလီၢ်ဖဲလဲၣ်, မ့ၢ်နီၤ အဝဲဒုးပမ့ၢ်ကနၣ်လၢတၢ်အိၣ်သးဒုး ပတမ့ၢ်ပတဲအၢတဲသီ တဲဆါလိာ်သးနီတဖုဘၣ်. ပကွၢ်ဒီးက့ၤတၢ်ကဲထီၣ်သးန့ၣ် ခဲခဲအံၤန့ၣ် လီၤဆဲးန့ၣ် အပူၤကွံာ်န့ၣ်နီၤ သုးခိၣ်ဖိဆံး မ့ၢ်နီၤ အတၢ်လီၢ် အတၢ်ဘၣ်ဒိသံဝံၤ ဟ့ၣ်လီၤသးဒီးအသုးဖိသ့ၣ်တဖၣ်ညါကျဲန့ၣ်, ဒီးပမ့ၢ်ကွၢ်ကဒါက့ၤအီၤန့ၣ် တချုးလၢအဝဲသံဘၣ်န့ၣ် တၢ်အိၣ်သးန့ၣ် သုးခိၣ်အဲၣ်ခွံန့ၣ်က့ၤ ဘိးဘၣ်ရၤလီၤလံ, မ့ၢ်နီၤ ကတဲလီၤလံ, ကျဲဝဲန့ၣ်လဲၤတဂ့ၤ ပှၤပ့ၤကျဲ, ကျဲဝဲန့ၣ် အိၣ်ဒီးတၢ်စုကဝဲၤ ပှၤဖီၣ်စုကဝဲၤအိၣ်ခိးတၢ် ဒီးတၢ်တၢလီၤတၢလီၤတၢ်, အဃိန့ၣ် အဝဲန့ၣ်က့ၤကြၢးအိၣ်ဒီးတၢ်ဒီသဒၢသးမ့ၢ်နီၤ, လၢအဂ့ၤကတၢၢ်လၢအဂီၢ်န့ၣ်, အဆိကတၢၢ်န့ၣ် ဘၣ်ဆဲးကျၢဝဲဒၣ် KTLA အပှၤသ့ၣ်တဖၣ်ညါမ့ၢ်သ့န့ၣ်, မ့ၢ်နီၤ လၢပကလဲၤတၢ်လီၤ တၢ်လဲၤဝံၤန့ၣ်မ့ၢ်အရ့ဒိၣ်လီၤ. ဒ်သိးသုတဲန့ၣ် ကလဲၤထံအိၣ်သကိး တၢ်တဲသကိးတၢ်လၢ တၢ်မုာ်တၢ်ခုၣ်ကအိၣ်ထီၣ်န့ၣ်, အဃိန့ၣ် ကျဲးဆဲးကျၢဝဲဒၣ် ဆဲးကျၢမ့ၢ်န့ၢ်ဘၣ်ဒီး မ့ၢ်လီၤတံၢ်မ့ၢ်ဒီးလဲၤအီၤ, မ့ၢ်နီၤ, န့ၢ်ဘၣ် တၢ်သဘံၣ်သဘျၢလၢခံခီယၢ်ဘး, ခဲခဲအံၤန့ၣ် နၤတနာ်ယၤ ယၤတနာ်နၤ, မ့ၢ်နီၤ ကဲထီၣ်တၢ်အ့ၣ်လိာ်ဆိးက့, ဒီး excuse me တၢ်ဃုခွဲးခွါလိာ်သးလၢခံဒူၣ်အတီၢ်အပူၤ, ဒုးကဲထီၣ်ဝဲဒၣ်တၢ်အ့ၣ်လိာ်ဆိးက့တုၤလၢတၢ်သံတၢ်ပှၢ်, မ့ၢ်နီၤ, ပတဆၢထံၣ်န့ၢ်ဘၣ် ပသးဘၣ်ဒိလီၤ. ဒီးပှၤလၢအတဲဝဲဒၣ် ဒီးနၢ်ပၢၢ်ဝဲဒၣ်တဲဒီးတဲလီၤ, လၢတၢ်ဂ့ၢ်အဖီခိၣ်န့ၣ် မ့ၢ်နီၤ, မ့ၢ်သုးက့လွံၢ်တခီပၤန့ၣ် ကသူၣ်ပိၢ်သးဝး သူၣ်ကူၣ်သးကဲၤဒီးသူၣ်ထူၣ်သးထီၣ်, ဒီးအဲၣ်ဒိး revenge အဲၣ်ဒိးမၤကးကဒါက့ၤတၢ်, ဒီးကပူထီၣ်ရိထီၣ် ဒီးကမၤဆၢက့ၤ KTLA လၢ တၢ်ဖီၣ်စုကဝဲၤဒီး ကမၤသူၣ်မၤသံလိာ်သးဒံးဧါ, ကမၤဆူၣ်န့ၢ်အလီၢ်ဒံးဧါ, ဒ်သိးဒီး နဒဲယၤလံ ယကဒဲဆၢက့ၤနၤလီၤ, ကမၤဝဲဒ်န့ၣ်ဧါ, မ့မ့ၢ်ကစီလါသး ကတဲနၢ်ပၢၢ် ကဂုာ်ကျဲးစၢးဃုကျဲတဲနၢ်ပၢၢ်က့ၤ, ဒီးတဲနၢ်ပၢၢ်က့ၤခိၣ်ကျၢၢ်ခိၣ်နၢ်သ့ၣ်တဖၣ်ညါ လၢ KTLA န့ၣ်အိၣ်ဒီဒူၣ်လီၤ, ယဲန့ၣ်ဧါ, ကဃုကျဲကတၢ်မုာ်တၢ်ခုၣ်တခီပၤ မ့တမ့ၢ်လၢ ကမၤအၢမၤနးက့ၤဝဲတခီပၤ မၤဆူၣ်မၤစိးဝဲတခီပၤန့ၣ် ပအိၣ်ခိးကွၢ်စ့ၢ်ကီး တၢ်စံးဆၢလၢ အခိၣ်နၢ်သ့ၣ်တဖၣ်မ့ၢ်နီၤ, အပှၤမၤတဖၣ်ညါန့ၣ် မ့ၢ်ပှၤလၢပအဲၣ်ဒိးသ့ၣ်ညါဖျိဖျိဖျါဆံးဆံးလီၤ. ဒီးအတၢ်ဖံးတၢ်မၤတၢ်ရဲၣ်တၢ်ကျဲၤန့ၣ် မၤအသးဒ်လဲၣ်န့ၣ် ပှၤအိၣ်ခိးကွၢ်ဝဲဒၣ် ပသုးက့လွံၢ်တဖၣ်ညါအခီၣ်ခါလီၤ. ပတမ့ၢ်လၢပပာ်ဒံးပာ်ကမၣ်ဘၣ် မ့ၢ်နီၤ, လၢသုးက့လွံၢ်တခီပၤ ကဲလၢ KTLA တခီပၤဟီမ့ၢ် တုၤလၢ နမၤသံဘၣ်ပှၤတဂၤလံန့ၣ် ပမ့ၢ်တဲလၢလၢသုးဒ်န့ၣ် တၢ်လၢသုးန့ၣ်မၤသံဒၣ်န့ၣ် မ့မ့ၢ်နဒုးနဒါန့ၣ် အတၢ်ကမၣ်တအိၣ်ဘၣ်နီၤ. ဘၣ်ဆၣ်မ့တမ့ၢ်နဒုးနဒါဘၣ်န့ၣ် အတၢ်ကမၣ်အိၣ် ပာ်ဃုာ်ဒီး ကဲထီၣ်ဃုာ်ဒီးတၢ်ဒဲးဘးမ့ၢ်နီၤ, အန့ၣ်ပသ့ၣ်ညါလီၤ. တၢ်ဒဲးဘးန့ၣ် ကဲဝဲဒၣ်တၢ်ဒဲးဘးခူသူၣ်ဒီးတၢ်ဒဲးဘးဖျိဖျိဖျါဖျါဒ်နီၤ ပတဲန့ၣ်, အဃိန့ၣ် လၢပမၤသံတၢ်ဖီခိၣ်န့ၣ် မ့မ့ၢ်တၢ်ဒဲးဘးဒုးပစံၣ်တပူၤဘၣ်နီၤ, ပတဲရှဲရှဲလီၤ, မ့မ့ၢ်လၢတၢ်ကမၣ်ဒုးတၢ်ဘၣ်ကမၣ်ဒုးဘၣ်သ့ၣ်ပစံၣ်ကပူၤ လၢဟီၣ်ခိၣ်အံၤန့ၣ်, အဃိန့ၣ် လၢ KTLA တခီပၤန့ၣ် တၢ်သံကွၢ်အိၣ်ထီၣ်ဟီန့ၣ်နီၤ, ခါဆူညါန့ၣ် တၢ်တိာ်ပာ်တၢ်ဖံးတၢ်မၤန့ၣ် ပကကဲဝဲဒၣ် ပကမၤဒ်လဲၣ် ဒ်သိးဒီး ပှၤမ့ၢ်ဟဲဒုးပှၤ ပဒုးဆၢလၢ်, ပှၤမ့ၢ်ပာ်ပှၤလၢဒုၣ်ဒါလီၤ ပကပာ်ဝဲလၢအသၢဒုၣ်ဒါလီၤ, ပတကနၣ်ခိကနၣ်ခံဘၣ်, ပတၢ်မုၢ်လၢ်ဖျီတအိၣ်လၢမၤန့ၢ်ထံမၤန့ၢ်ကီၢ်န့ၣ်, ပကဘၣ်ဒုးန့ၢ်ထံဒုးန့ၢ်ကီၢ်လီၤ. ပှၤမ့ၢ်တဲဆါပှၤထဲလဲၣ်တဲ, ပတၢ်ပညိၣ်ပတၢ်တိာ်န့ၣ် ပှၤလဲၤလီၤ ဒ်န့ၣ်ဧါ, နာ်သက့ယတဲဒ်လီၤ. တၢ်ခံဖုဝဲန့ၣ် အတၢ်ထံၣ်တလီၤပလိာ်ဘၣ်န့ၣ် တၢတဖု KTLA န့ၣ် မ့ၢ်နီၤ အဝဲန့ၣ်ကီၢ်သူလ့ၤ အတၢ်ဂဲၤဆၢထၢၣ်ဝဲန့ၣ် ပအဲၣ်ဒိးဒိးန့ၢ်က့ၤထံဒိးန့ၢ်ကီၢ် country မ့ၢ်နီၤ nation အဝဲန့ၣ် nations န့ၣ် ထံကီၢ်သဘျ့ အဝဲန့ၣ် KTLA နထံနကီၢ်တၢ်သဘျ့မ့ၢ်အိၣ်မးန့ၣ် နထံနကီၢ်မ့ၢ်သဘျ့မးန့ၣ် နပှၤကလုာ်န့ၣ် သဘျ့ဒီးသ့ကလီၤ, သဘျ့ပိာ်ထွဲဒီးတၢ်ခံ တၢ်ခွဲးတၢ်ယာ်အိၣ် တၢ်စိတၢ်ကမီၤအိၣ်, အဝဲန့ၣ် တၢ်ထံၣ်တၢတဖု လၢ KNU တဖုမး တလိၣ်ထံလိၣ်ကီၢ်ဒံးဘၣ်, country န့ၣ်တလိၣ်ဘၣ်, လိၣ်ဆိလၢပထံဖိကီၢ်ဖိ, ပထံဖိကီၢ်ဖိန့ၣ် မ့ၢ်အိၣ်ဒီးတၢ်မုာ်တၢ်ခုၣ် မ့ၢ်အိၣ်ဘၣ်ဂ့ၤဂ့ၤဝါဝါန့ၣ် မၤန့ၣ် ပကမၤန့ၢ်က့ၤထံမၤန့ၢ်ကီၢ် reverse လိာ်သး နၢ်ပၢၢ်သ့လီၤမ့ၢ်ဧါ. ဒီးလၢတၢ်ထံၣ်ဒ်အံၤအဖီခိၣ်အဃိန့ၣ် တၢ်ဖံးတၢ်မၤဒုးကလီၤဆီလီၤအသးလီၤ. လံတပၤဒုးကဂုာ်ကျဲးစၢးဒုးတၢ်လီၤ. ကမၤန့ၢ်ထံမၤန့ၢ်ကီၢ်လီၤ. တၢ်နထံနကီၢ်န့ၣ် နမၤန့ၢ်ခီလီတသ့, နကတိၤလၢကၠိဘှဲခိၣ်သန့, နကဘၣ်ဒုးန့ၢ်အီၤလီၤ. ဒီးနကဘၣ်ပာ်ပနီၣ်လီၤက့ၤနသးလီၤ. အန့ၣ်ကျဲဆူၣ်ဆူၣ်ကိၢ်ကိၢ်တဘိကလီၤ. နာ်က့န့ၣ် ပသ့ၣ်ညါယၤလၢ ကျဲဆူၣ်ဆူၣ်ကိၢ်ကိၢ်ဒ်န့ၣ် မ့ၢ်ကျဲလၢအပူၤကွံာ်ပှၤလဲၤတ့ၢ်, ဒီးထံဂုၤကီၢ်ဂၤဒီးအဆဲးလဲၤဝဲဒ်န့ၣ်အိၣ်လီၤ. ပၣ်ဃုာ်ဒီးပဝဲဒၣ်ပှၤကညီကီၢ်သူလ့ၤဖိ, မ့မ့ၢ်လၢမၤတၢ်မုာ်တၢ်ခုၣ်အမး မၤတၢ်မုာ်တၢ်ခုၣ် တၢ်ဘၣ်လီၢ်ဘၣ်စးလၢထံဖိကီၢ်ဖိ, ဟံးန့ၢ်တၢ်ခွဲးတၢ်ယာ်, မၤအီၤလၢတၢ်အဲၣ်တၢ်ကွံဒ်သိးဒီးကန့ၢ်က့ၤထံန့ၢ်ကီၢ်အဂီၢ် တၢ်ရဲၣ်ကျဲၤထံကီၢ်အဂီၢ်န့ၣ်, အဝဲန့ၣ်ဒုး ဂဲၤလိာ်တ့ၢ်လံ, ဒီးဒ်နဃ့ထံနကီၢ်အသိးန့ၣ် တမ့ၢ်နမၤန့ၢ်အီၤဘၣ်အဃိန့ၣ် ပှၤဟ့ၣ်နၤန့ၣ် ကီၢ်သူလ့ၤ အဟီၣ်ကဝီၤအဟီၣ်ခိၣ်ဂီၤန့ၣ်နီၤ, ဒီးပယီၤဟ့ၣ်နၤ ကယံာ်ပျ့ၤန့ၣ်အကီၢ်စဲၣ်န့ၣ်မ့ၢ်နီၤ, ကွၢ်ထံဒီးသိလီၤမ့ၢ်နီၤ, တပျံၤဘၣ်နီၤ. အဃိန့ၣ် ပကမၤအီၤဒ်လဲၣ်, ပကသံကွၢ်လီၤက့ၤပသး, ပ ready လၢပကဟဲက့ၤအိၣ်ဃူအိၣ်ဖိးလီၤက့ၤသ့လံဧါ. ယနာ်သပှၢ်လၢ KTLA အကျါန့ၣ် ပှၤလၢအဂ့ၤအိၣ် တဂ့ၤဘၣ်အိၣ်, ဒီးလၢ KNU အကျါန့ၣ် ပှၤလၢအဂ့ၤအိၣ် ဒီးတဂ့ၤဘၣ်အိၣ်လီၤ. တၢ်လၢအဲၣ်ပသးန့ၣ် တဆၢကီၢ်ဖျၢၣ်ဒဲးဘၣ်. မ့ၢ်ပနၢ်ပၢၢ်သ့လီၤ. ထဲတမံၤန့ၣ် ဒီပုၢ်ဝဲၢ်သ့ၣ် မ့ၢ်သ့န့ၣ် ပကတဲသကိးလၢတၢ်အဲၣ်တၢ်ကွံ, ဒီးဟ့ၣ်ဂံၢ်ဘါလိာ်သး မ့ၢ်နီၤ, ဒီးမၤစၢၤဆီၣ်ထွဲလိာ်ပသး, ဖဲတဂၤမၤသ့မၤန့ၢ်, မ့ၢ်နီၤ, အိၣ်လၢထံလီၢ်ကီၢ်ပူၤဒီး တဲအၢတဲသီထံချၢကီၢ်ချၢ, ထံချၢကီၢ်ချၢဒီး တဲလီၤတၢ်လၢထံလီၢ်ကီၢ်ပူၤ, မ့ၢ်နီၤ, ဘၣ်ဒိခံခီယၢ်ဘးလီၤ. ကဲ ဒ်သိးတဘၣ်ဒိလိာ်သးဘၣ်ကသ့အဂီၢ်န့ၣ် ပမၤဒ်လဲၣ် ဒီပုၢ်ဝဲၢ်သ့ၣ်. အခဲအံၤန့ၣ် အိၣ်ဒီး စီၤရါရါ, သုကနၢ်ဟူလီၤမး, စီၤရါရါလၢအဝဲမ့ၢ်ဝဲဒၣ်သုးပ့ၢ်ဆါတဂၤလၢ ဘၣ်တၢ်ဟ့ၣ်စိဟ့ၣ်ကမီၤလၢ ဘၣ်တၢ်ပာ်လီၤပာ်လီၤလၢ သုးခိၣ်စၢ်လီ မ့ၢ်နီၤ. ပမ့ၢ်ကွၢ်ဒၣ်က့ၤတဂၤ အဝဲဒၣ်က့ၤန့ၣ် စးဒၣ် အဝဲဟဲတဲလီၤတၢ်တဘျီန့ၣ်နီၤ, ဖဲဟဲသီၣ်ဒီး uniform န့ၣ် အဝဲဒၣ်န့ၣ် မ့ၢ်သုးခိၣ်ပ့ၢ်ဆါတဂၤ ဆးသၢပီမ့ၢ်နီၤ. တၢ်လၢသုးပ့ၢ်ဆါန့ၣ် ပသ့ၣ်ညါလီၤ. နလဲၤထိၣ်သတြီၤနသးဒီးသုးတသ့ဘၣ်. နကျိၤန့ၣ်ဒ်သိးဘၣ်. နတၢ်သဘံၣ်သဘၢန့ၣ်မ့ၢ်နီၤ တုၤလၢနပာ်ဖျါနသးလံန့ၣ် နမူနဒါန့ၣ် မိၢ်ခးဒ်သိးယိၤတဲနီၤ มึงเข้าใจกูนะ ไอ้รารา ไอ้สิ่งที่มึงทำเนี่ย โมฆะหมดละ ตัวมึงเนี่ยไม่เป็นตัวละ တၢ်မၤလၢနမၤနမူနဒါလၢနဟံးထီၣ်န့ၣ်မ့ၢ်နီၤ မ့ၢ်ဝဲဒၣ် တၢ်ခူသူၣ်ဖးဒိၣ် မ့ၢ်နီၤ, မၤနသးဒ်န့ၣ်တဂ့ၤမး. တၢ်လၢနသ့ၣ်ညါဒီး နနၢ်ပၢၢ်န့ၣ် မ့ၢ်ဂ့ၤလၢနဂီၢ်ဒီး ဘၣ်လၢနဂီၢ်ဒီး ဘၣ်ဃးလၢနတၢ်တူၢ်ဘၣ်တဂၤန့ၣ်, အခဲအံၤန့ၣ် နဘၣ်ထွဲဒီးမူဒါန့ၣ် တကြၢးနမၤနသးဒ်န့ၣ်ဘၣ် ယတဲန့ၣ်, มึงอะ หุบปากมึงไปเลย ก่อนที่มึงจะไม่มีไว้ให้แดกข้าว ယတဲန့ၣ်မ့ၢ်နီၤ, တမ့ၢ်လၢယကမၤနၤဘၣ် နာ်က့န့ၣ် တၢ်မၤလၢနမၤန့ၣ် ကဘၣ်ဒိဘၣ်ထံးက့ၤနကစၢ်လီၤ. အဃိန့ၣ် ယဟ့ၣ်ပလီၢ်နၤ ถ้ามึงต้องการจิตบำบัดก็ไปได้เลย กูรู้ว่ามึงเข้าใจไทย มึงเป็นสำนักข่าวไทยด้วย နဘၣ်ဟဲ တၢ်နဆိကမိၣ်ပှၤကညီအီပီတဂ့ၤ ယတဲယဲန့ၣ်မ့ၢ်နီၤ, တဲလီၤအီၤစ့စ့လီၤကဲန့ၣ်, အဝဲအဃိန့ၣ် နာ်သက့န့ၣ် ပသ့ၣ်ညါလီၤ, တုၤလၢအဝဲမၤသးဒ်န့ၣ် တမ့ၢ်လၢအနီၢ်ကစၢ်န့ၣ် တဂ့ၤဒီးကမၣ်တမ့ၢ်ဘၣ်, တဂ့ၤဘၣ်တမ့ၢ် အနီၢ်ကစၢ်န့ၣ်ဂ့ၤလီၤ, နတၢ်စံးတၢ်ကတိၤတၢ်နၢ်ပၢၢ်န့ၣ်ဂ့ၤလီၤ. တၢ်လၢဂ့ၤတဂ့ၤန့ၣ် ပှၤတသ့ၣ်ညါ 100% တသ့ဘၣ်. ဘၣ်ဆၣ်တၢ်လၢအဘၣ်ဒီးကမၣ်န့ၣ် ပှၤသ့ၣ်ညါအီၤသ့. နဟဲတဲလီၤဖျါတၢ်ဝံၤန့ၣ် ပတဲလၢအဂ့ၤ နာ်က့န့ၣ် မ့ၢ်တၢ်လၢကမၣ်, နမၤတၢ်ဂ့ၤန့ၣ် တဘၣ်ထီဘိဘၣ်. Doing the good things not always right. มึงทำดีอะนะ มันไม่ถูกเสมอไป ฟังกูไว้ အဃိန့ၣ် တၢ်ကမၣ်အီၤန့ၣ် နကဲဝဲဒၣ်သုးသ့ၣ်ဆါတဂၤန့ၣ် နတကြၢးဟဲပာ်ဖျါနသး ယဲန့ၣ်ဒံးဘၣ်. มึงอย่าออกตัวอย่างนั้น มันไม่ถูก ผิดแล้ว เพี้ยนหมดแล้ว အဃိန့ၣ် တၢ်လၢနကမၤဆူညါန့ၣ်မ့ၢ်နီၤ ကဲတၢ်ဖံးတၢ်မၤလၢပနၢ်အီၤတသ့လၢၤဘၣ်. ပှၤလၢနတၢ်စံးတၢ်ကတိၤဖဲန့ၣ်တဲန့ၣ်မ့ၢ်နီၤ ပှၤပာ်လုၢ်ပာ်ပှ့ၤတသ့လၢၤဘၣ်. နကဟဲသိးဒီးဆူၣ်ဒ်သိးဒီး สำนักข่าว မ့ၢ်ဂ့ၤ press media မ့ၢ်ဂ့ၤ အိၣ်ဒီးလၢအုၣ်သးမ့ၢ်ဂ့ၤန့ၣ်မ့ၢ်နီၤ illegitimate ကဲထီၣ်သးတသ့လၢၤဘၣ်. ယတဲဒ်န့ၣ် တလီၤတံၢ်လီၤဆဲးလီၤ တမ့ၢ်တၢ်မ့ၢ်တၢ်တီလၢၤဘၣ် မ့ၢ်နီၤ. အဃိန့ၣ် အိၣ်လၢနကစၢ်တဂၤတဂၤ နကစၢ်ဒီးတၢ်ပာ်သးလီၤ. အဃိန့ၣ် မူဒါလၢနဖံးနမၤအီၤန့ၣ် အအုၣ်က့ၤခီၣ်က့ၤတၢ်ဖံးတၢ်မၤလၢနကဆဲးမၤခါဆူညါလီၤ. အဃိန့ၣ် ပှၤလၢအကဒိကနၣ်နၤန့ၣ် ပှၤသ့ၣ်တဖၣ်ညါန့ၣ် မ့ၢ်နာ်နၤဒီး တလီၤဆီဒီးနၤဘၣ်. အဲၣ်ဒိးတဲဒ်န့ၣ်လီၤ. အဃိန့ၣ် သးဟးဂီၤလီၤဒိၣ်ဘၣ်. အဃိန့ၣ် ပတလိၣ်မၤဟးဂူာ်မၤဟးဂီၤလီၤပသးလၢကျဲဒ်အံၤဘၣ်. နမ့ၢ်ဆဲးတဲခါဆူညါန့ၣ် ပှၤဟ့ၣ် ပှၤနကဲဝဲဒၣ် ပ့ၢ်ဆါသုးပ့ၢ်ဆါန့ၣ် ပှၤသ့ၣ်ညါလၢနတၢ်အိၣ်သးန့ၣ် ပှၤကီတသ့ၣ်ညါသုးပ့ၢ်ဆါအမူအဒါန့ၣ် သးသမူ လဲၤသးသမူလီၤနီၤ မ့ၢ်တဲန့ၣ်. အဃိန့ၣ် တၢ်မၤလၢနမၤအီၤန့ၣ် မ့ၢ်တၢ်လၢအရ့ဒိၣ် ဒီးတၢ်ခူသူၣ် တၢ်သဘံၣ်သဘုၣ်သ့ၣ်တဖၣ်ညါလၢသုးပူၤန့ၣ်အိၣ်ဒီဒူၣ် ဘၣ်သ့ၣ်နကသ့ၣ်ညါထွဲ ဒီးမ့ၢ်ဟးထီၣ်မ့ၢ်ဖျိမ့ၢ်ဖျါအါတလၢန့ၣ် အန့ၣ်ကမၤဘၣ်ဒိက့ၤနၤလီၤ ဆိကတၢၢ်န့ၣ် နကဆၢထၢၣ်အလီၢ်န့ၣ် တအိၣ်လၢၤဘၣ်. အန့ၣ်နကကဲတၢ်ကီတၢ်ခဲလၢပဒီၣ်န့ၣ်ဧါ, တဘၣ်ဆိကမိၣ်တၢ်လၢနသ့ၣ်ညါတၢ်ချၢတဂ့ၤ, တၢ်လၢနတသ့ၣ်ညါဘၣ်န့ၣ်အိၣ်ဒံးလီၤမ့ၢ်နီၤ. နာ်က့ကွၢ်လၢနၤတဂၤလၢ နတၢ်ပာ်သးဒ်လဲၣ် နတၢ်ဆိကမိၣ်ပဲာ်ထံနီၤဖးဒ်လဲၣ်မ့ၢ်နီၤ. အဃိန့ၣ် တဲဘၣ်ဒီပုၢ်ဝဲၢ်တဂၤအံၤ မ့ၢ်သ့န့ၣ် ဒီးအိၣ်ဒီးယသကိးတဂၤကလီၤအပူၤကွံာ်န့ၣ်မ့ၢ်နီၤ, လၢအိၣ်လၢ Norway, Sweden, Netherlands န့ၣ်မ့ၢ်နီၤ, သုကသ့ၣ်ညါလီၤ. အဝဲန့ၣ်က့တဲလိာ်သး အပူၤကွံာ်န့ၣ် ဘၣ်သ့ၣ်သ့ၣ်ဒီး အဝဲစးဝဲတသ့ၣ်ညါ KTLA တၢ်အိၣ်သးအဃိန့ၣ် တဲဘၣ်ဝဲအါမံၤ မ့ၢ်နီၤ, စံးပတြၢၤဝဲ ခဲခဲအံၤန့ၣ် ဒုးဒွဲၣ်ဝဲ, တၢ်လၢညါခါအပူၤကွံာ်လၢဒုးဒွဲၣ်ဝဲန့ၣ် ခဲအံၤကဲဒီးစံးပတြၢၤဝဲ လဲၤအသးဒ်န့ၣ်, ယဘၣ်ယတဲဒၣ်ယဘၣ်တဘၣ်သ့ၣ်ညါန့ၣ် သုကနၣ်ဒီးသုကသ့ၣ်ညါလီၤမ့ၢ်နီၤ. အဃိန့ၣ် ပတဲဒၣ်န့ၣ် မ့ၢ်လီၤ အရ့ဒိၣ်လီၤ ပတဲဒၣ်အါထံၣ်အါဘီကန့ၣ်တၢ်ကမၣ်အါ နာ်က့ ပကဘၣ်ကွၢ်ဝဲဒၣ်ပှၤအဂၤတၢ်အိၣ်သးမ့ၢ်နီၤ, တၢ်လၢကကဲဘျုးကဲဖှိၣ် ဘၣ်မနုၤဃိလဲၣ် တစဲးခံဒံးဘၣ်, never too late, မ့ၢ်တစဲးခံနီတဘျီဒံးဘၣ် လၢပဝဲဒၣ်ပှၤကညီသ့ၣ်တဖၣ်ညါန့ၣ် ပကဟဲက့ၤမ့ၢ်က့ၤတၢ်တမံၤဃီ မ့ၢ်နီၤ, ကျဲတဘိလၢ ပကမ့ၢ်က့ၤတၢ်တမံၤဃီမၤသကိးတၢ်သ့မနုၤလဲၣ်န့ၣ် ခီဖျိလၢအပူၤကွံာ်န့ၣ် ပကွၢ် ပမၤသကိးတၢ်တသ့အီၤလၢမနုၤအဃိလဲၣ်, ပတဟ့ၣ်လီၤသးတၢ်ခွဲးတၢ်ယာ်ဘၣ်, ပတဟ့ၣ်လီၤသးတၢ်ခွဲးတၢ်ယာ်ဘၣ်, ပတပာ်ကဲလိာ်ပသးဘၣ်, ပပာ်ပှၤဂၤဒ်သိးပဒုၣ်ပဒါ, အဃိန့ၣ် ကဲထီၣ်တၢ်လဲၤကျဲလၢတဘျ့တဆီဘၣ်. အဃိန့ၣ် အလီၢ်လၢပကဘၣ်ဃးကဒါက့ၤ ကြၢးလၢပဟ့ၣ်လီၤက့ၤသးတၢ်ခွဲးတၢ်ယာ် ပာ်ကဲလိာ်က့ၤပသး, ပာ်လုၢ်ပာ်ပှ့ၤလိာ်က့ၤပသး, တၢ်လၢအဂ့ၤလၢပစိာ်ကဖီထီၣ်ပသးမ့ၢ်သ့န့ၣ် ပဘၣ်မၤသကိး ပာ်ဖျါထီၣ်အီၤ, မ့ၢ်ဧါ, တၢ်လၢတဂ့ၤဘၣ်လၢပကဘၣ်ဒုးဒွဲၣ်လိာ်သး ထုးရူၢ်လိာ်သးန့ၣ် မၤလီၤမၢ်ကွံာ်အီၤ မ့ၢ်နီၤ, ဒ်သိးနကဲသုးပ့ၢ်ဆါတဂၤဒီး နဘၣ်လဲၤလံလၢ်ဝဲဒၣ်လၢသုး မ့ၢ်နီၤ အတၢ်အိၣ်သးန့ၣ် နဘၣ်တဲဖျါထီၣ်အီၤမ့ၢ်သ့န့ၣ်, တုၤလၢပဒိၣ်လၢနပာ်ဖျါနသးလံန့ၣ် ကြၢးလၢနပာ်ဖျါဒုၣ်ဒါတၢ်ခူသူၣ်န့ၣ် မ့ၢ်မတၤလဲၣ်, အတၢ်ရဲၣ်တၢ်ကျဲၤန့ၣ် မ့ၢ်မတၤမနုၤလဲၣ်, မ့ၢ်နီၤ, ဒီးနလ့လၢ်န့ၣ် နလ့လၢ်ထဲ KTLA လီၤ, လၢကီၢ်သူလ့ၤတခီပၤ လၢ KNU တခီပၤ နတဲနီတမံၤဘၣ်, နမ့ၢ်တဲန့ၣ်ဘၣ်သ့ၣ်ကထဲအဂ့ၤလီၤ. နကဲပ့ၢ်ဆါတဂၤ နဘၣ်လ့လၢ် နဘၣ်လ့လၢ်ဒၣ်ခဲလၢာ်ခဲဆ့ဝးဝးလီၤ. အဃိန့ၣ် နတၢ်လ့လၢ်န့ၣ် တမ့ၢ်မ့ၢ်ဒၣ်တခီတုၤတၢ်လ့လၢ်, ဒီးနကဲဝဲဒၣ်မတၤအပှၤမတၤအပှၤန့ၣ် အိၣ်ဖျိဖျါဖျါရှဲရှဲလီၤအဝဲန့ၣ်, ပတဲလၢလီၢ်ဒိၣ်ဘၣ်မ့ၢ်ဧါ. အဒိန့ၣ် နမ့ၢ်လဲၤလ့လၢ်ဝဲဒၣ်ဒုၣ်ဒါတၢ်အိၣ်သးဒ်န့ၣ်ဒီး ပသ့ၣ်ညါလီၤနၤ နကဲပှၤပှၤလီၤ. တၢ်နဟဲက့ၤလ့လၢ်က့ၤ နကစၢ်အပှၤဟီဒီး လဲၤသးလၢအကမၣ်ဟးမး လဲၤသးလၢအကဘျီဘျီန့ၣ်မ့ၢ်နီၤ. အဃိန့ၣ် ပသ့ၣ်ညါလီၤနသူၣ်အိၣ်သးအိၣ် သးတီသးရၤဒီးနပှၤကလုာ်န့ၣ်အိၣ်ထဲလဲၣ် ဒီးနသုးမုၢ်ဒိၣ်န့ၣ်ထဲလဲၣ်. တၢ်လၢသုးန့ၣ် နဘၣ်နၢ်ပၢၢ်အခီပညီန့ၣ် တၢ်သူၣ်တီသးရၤနာ်က့န့ၣ် ကဘၣ်အိၣ်လၢနပူၤ မုၢ်မ့ၢ်ဂ့ၤဖှီၣ်မ့ၢ်ဂ့ၤ, ပှၤမ့ၢ်မၢနလဲၤတၢ်တဘိန့ၣ် နဘၣ်သံနဘၣ်သံလီၤ. စီၤဒၤဝံးမၢလီၤအသုးခိၣ်တဂၤန့ၣ် လဲၤဒုးဒၣ်န့ၣ်သ့ၣ်ညါလီၤကဘၣ်သံန့ၣ်, လၢကဟံးပညီၤမးန့ၣ် သုးခိၣ်နာ်က့သ့ၣ်ညါလီၤသးလီၤ, ကဘၣ်သံန့ၣ်, ဒီးကဘၣ်သံလီၤ, ကဘၣ်မၤလီၤ သုးခိၣ်တၢ်ကလုၢ်မ့ၢ်လီၤန့ၣ်, မ့ၢ်ဘၣ်မူဒီးကမူလီၤ. အဃိန့ၣ် ပကဲသုးဖိတဂၤန့ၣ် ပဝဲတၢ်ဖီလာ်န့ၣ် မၤပမူဒါလၢပှဲၤကတၢၢ်, ဒီးပှၤလၢတဲလီၤသဒ့သ့ၣ်တဖၣ်ညါန့ၣ်မ့ၢ်နီၤ, သဒ့သ့ၣ်တဖၣ်ညါန့ၣ် လီၤလီၤဆှးဆှး နမ့ၢ်ကဲသုးခိၣ်သုးနၢ်န့ၣ် ပှၤကလူၤနၤ ပှၤကသံကွၢ်နၤ သမံသမိးနၤ ပှၤကသံကွၢ်နတၢ်ထံၣ် နတၢ်ဟ့ၣ်ကူၣ်, ဒ်သိးဒီး တၢ်ခူသူၣ်သ့ၣ်တဖၣ်ညါ, တၢ်ပာ်သူၣ်ပာ်သးသ့ၣ်တဖၣ်လၢနၤဒီးနခိၣ်မ့ၢ်ဂ့ၤ နပှၤသုးဖိမ့ၢ်ဂ့ၤန့ၣ် ကအိၣ်ဖျါထီၣ်, မ့ၢ်အိၣ်ဖျါထီၣ်န့ၣ် ကဲဂံၢ်ကဲဘါ နာ်က့န့ၣ် ကဲတၢ်ဂံၢ်စၢ်ဘါစၢ်ကလီၤ. နမ့ၢ်အိၣ်လၢမူဒါပူၤန့ၣ် လီၤဝဲနဘၣ်တဲနီတဘျီဘၣ်, လီၤဝဲနဘၣ်ဟ့ၣ်တၢ်ကစီၣ်နီတမံၤဘၣ်. တၢ်ဂ့ၢ်မ့ၢ်ကဲထီၣ်သးန့ၣ် လၢနသုးဒ့န့ၣ် လဲၤလၢနသုးလ့ခိၣ်, လဲၤလၢနသုးရ့ၣ်ခိၣ်, မ့ၢ်နီၤ, အဝဲန့ၣ်ကဘၣ်လဲၤသးဒ်န့ၣ်, ယၤဒီးယအိၣ်ဒီးယသုးခိၣ်လီၤ. မူဒါခဲအံၤတမ့ၢ်ယမူယဒါဘၣ်, ယမူယဒါန့ၣ်မ့ၢ်ဒီးပှၤမၤတၢ်ဖိ တမ့ၢ်ပှၤတဲတၢ်ဖိဘၣ်. တၢ်ဂ့ၢ်ကီမ့ၢ်အိၣ်န့ၣ် လဲၤဖံးစ့လၢယခိၣ်, လဲၤသံကွၢ်တၢ်လၢယခိၣ်နၢ်န့ၣ်, အဝဲန့ၣ်မ့ၢ်န့ၣ် တၢ်သဘံၣ်သဘုၣ်န့ၣ် ကပူၤဝဲနခိၣ်, အခဲအံၤန့ၣ် ပာ်ဒံးပာ်ကမၣ်လိာ်သးတဂၤဒီးတဂၤ, ပမ့ၢ်တဲတဂၤဒီးတဂၤန့ၣ် အိၣ်ဒီးအခိၣ်အနၢ်ခဲလၢာ်ခဲဆ့လီၤ. အိၣ်လၢအပှၤဖီခိၣ်ခဲလၢာ်ခဲဆ့လီၤ. ပှၤလၢတၢ်ဖီလာ်ဂ့ၤန့ၣ် မုၢ်ဂ့ၤဖှီၣ်မ့ၢ်ဂ့ၤန့ၣ် ကဘၣ်မ့ၢ်သုတၢ်သုးဘူးသုတီၤလီၤ. တၢ်ရဲၣ်တၢ်ကျဲၤန့ၣ်အိၣ်လၢတၢ်ဖီခိၣ်န့ၣ် ကဘၣ်မၢတၢ်ရဲၣ်တၢ်ကျဲၤလၢတၢ်ဖီခိၣ်ကျဲၤလီၤ. ဘၣ်နၢ်ပၢၢ်ဒ်န့ၣ်မ့ၢ်နီၤ. အဃိန့ၣ် တၢ်ဖီခိၣ်န့ၣ် ကဘၣ်ပာ်ဖျါတၢ်ဖျိဖျိဖးဖးရှဲရှဲ သုးခိၣ်ကျၢၢ်နၢၤဒါအတၢ်ကတိၤလၢပာ်လီၤဝဲန့ၣ် ပှၤပာ်လီၤလံ, ပှၤတဲအၢတဲသီလံ, ဆ့လီၤတၢ်မၤစၢၤလၢသုးက့လွံၢ်တနီၤတဲဝဲဒ်သိးဒီး ကမၤသံလီၤက့ၤသးကဒဲကဒဲ ကမၤသံက့ၤပှၤကညီ, မၤသံပှၤကညီ, အဃိန့ၣ် ဆၢတဂ့ၤ မၤစၢၤတဂ့ၤ, မၤဃုာ်သုးက့လွံၢ်တဂ့ၤ, ထုးလိာ်သးလံ, မၤဖုၣ်လိာ်သးလံ. တၢ်ကလုၢ်ဝဲန့ၣ် ဆံးခါလဲၣ် ပတသ့ၣ်ညါ မုၢ်နံၤမုၢ်သီန့ၣ် ပတသ့ၣ်ညါဝဲဆံးခါလဲၣ်, ဒီးတၢ်ကလုၢ်န့ၣ် ဟဲဖဲလဲၣ်န့ၣ် မ့ၢ်ဝဲဒၣ်တၢ်ဘျါတၢ်ဖံးတၢ်မၤ, တၢ်ဟံးန့ၢ်ခူသူၣ်ဝဲဒၣ်တၢ်ကလုၢ်, မ့ၢ်နီၤ, ပှၤလၢအကဘၣ်ဒိဝဲဒၣ်လၢ အဒိၣ်ကတၢၢ်တဂၤ မ့ၢ်ဝဲဒၣ်ပှၤလၢအဒိးန့ၢ်ဝဲဒၣ်တၢ်ကလုၢ်န့ၣ်, နပျဲၢ်ထူၣ်ဖျိဝဲဒ်လဲၣ်, မ့တမ့ၢ်နပျဲၢ်ထူၣ်ဖျိဝဲန့ၣ်မ့ၢ် နပျဲၢ်ထူၣ်ဖျိဝဲန့ၣ် ပှၤတသ့ၣ်ညါနီတဂၤဘၣ် သုးခိၣ်ကျၢၢ်နၢၤဒါအတၢ်ကတိၤဝဲန့ၣ်, ဒီးကဲတၢ်သဘံၣ်သဘုၣ်, အဃိန့ၣ် တၢ်လၢတၢ်သဘံၣ်သဘုၣ်မ့ၢ်အိၣ်ထီၣ်န့ၣ် တၢ်နၢ်ပၢၢ်န့ၣ် ဟးဂီၤလီၤ, လီၤပျံၤလီၤပြါလီၤ, ပခနိၣ်ဘၣ်ဒိလီၤ, တၢ်နာ်တၢ်လီၤမၢ်လီၤ, ဝဲဒၣ်မတၤလဲၣ်, ကအ့ၣ်လိာ်သးကဒဲကဒဲလီၤ. ခဲခဲအံၤန့ၣ် ခီဖျိလၢပှၤကညီသ့ၣ်ကအ့ၣ်လိာ်သးကဒဲကဒဲအဃိန့ၣ် ပယီၤန့ၣ် လဲၤထီၣ်လၢ Karenni န့ၣ် လဲၤခးမညီပၢပၢ, ပယီၤန့ၣ်မးအဂံၢ်အဘါဒိၣ်လၢၤဘၣ်. အဃိန့ၣ် ယတတဲလၢၤဘၣ်လၢတၢ်ထုးလိာ်သးန့ၣ်, ခဲခဲအံၤန့ၣ် လၢပကမၤဂ့ၤထီၣ်က့ၤပသးမ့ၢ်နီၤ, ဘၣ်မၤသကိးလီၤက့ၤတၢ်န့ၣ် လၢကျဲဒ်လဲၣ်, မ့ၢ်လီၤ သုတဲလၢပကဘၣ်မၤသကိးဒီး လၢကျဲဒ်လဲၣ်, လၢကျဲလၢမူ တၢ်ဆီၣ်ထွဲ တၢ်တိစၢၤမၤစၢၤဧါ, မ့ၢ်နီၤ, တၢ်လဲၤတၢ်က့ၤဧါ, တၢ်အီၣ်တၢ်အီဧါ, တၢ်စုကဝဲၤဧါ, အိၣ်, စ့ပၠးမီ တဲပၠးမီ နကဲခိၣ်နၢ်တဂၤမ့ၢ်ဧါ, ဒ်သိးဒီး ပဒိၣ်အဲၣ်နၤဟဲတဲန့ၣ် ပကဘၣ်မၤသကိးဒီး ပကမၤသကိးလၢကျဲမတၤလဲၣ်. နဘၣ်တဲစ့ၢ်ကီးလီၤ ကျဲန့ၣ် မ့ၢ်တလးရ့ဒိၣ် ကျဲလၢမုၢ်ကျိၤဝဲၤကွာ်, ကျဲလၢဃုအါထီၣ်ကျိၣ်ဃုအါထီၣ်စ့, ကျဲလၢကဒုးသကိးတၢ်, ကျဲလၢကဆှၢထီၣ်ဆှၢလီၤတၢ်, ကျဲလၢကဟ့ၣ်ဂံၢ်ဟ့ၣ်ဘါတၢ်လၢတၢ်အီၣ်တၢ်အီမ့ၢ်ဂ့ၤဒီး တၢ်စုကဝဲၤမ့ၢ်ဂ့ၤဧါ, ကျဲမုၢ်တဘိလဲၣ် နဘၣ်တဲသၢ, မ့ၢ်အိၣ်မးန့ၣ် ပမ့ၢ်ထံၣ်မးန့ၣ် ပမၤသကိးသ့မး. နါစိၤကဟဲထီၣ်ကပာ်ဖျါလၢအဒိမး ကျဲလၢပကမၤသကိးဒီးပယီၤ, ပကမၤဝံၤဒီး ပကဖှိၣ်လဲၤပယီၤဝံၤဒီး ပကမၤသံပယီၤ, ပာ်သ့န့ၣ် ပပှၤတူၢ်လိာ်တသ့ဘၣ်. အဃိန့ၣ် ဒီးသန့ၤသးလၢကျဲဒံး, မၤသကိးန့ၣ်သ့လီၤ. နာ်က့န့ၣ် ကျဲန့ၣ်ကဘၣ်အိၣ်, option န့ၣ်ကဘၣ်အိၣ်ထီၣ်မး. အဃိန့ၣ် လၢသုးခိၣ်အဲၣ်ခွံသ့ၣ်အပၢ်နာ်က့န့ၣ်, နကတဲလၢသုးခိၣ်အဲၣ်ခွံမၤသံက့ၤထဲအပှၤကလုာ်မၤသံဒီး တထီၣ်ပယီၤစကၤနီတဖျၢၣ်ဘၣ်. အဝဲနခိၣ်နူာ်မ့ၢ်တအိၣ်ဘၣ်န့ၣ် အဝဲတလိၣ်နတဲတၢ်ဘၣ်နီၤ, နတၢ်ဆိကမိၣ်ဆိကမးပဲာ်ထံနီၤဖးန့ၣ်, တၢ်လၢနကမၤဝဲဒၣ် ဒုၣ်ဒါတၢ်လီၢ်တီၤန့ၣ် နလိၣ်ဘၣ်တၢ်ဂံၢ်တၢ်ဘါ, နလိၣ်ဝဲဒၣ်တၢ်စုကဝဲၤ, နလိၣ်ဝဲတၢ်မၤစၢၤဆီၣ်ထွဲ, နလိၣ်ဝဲဒၣ်တၢ်ဒီသဒၢနၤ, နလိၣ်ဝဲတၢ်မျိုးမျိုးလီၤ. နကမၤတၢ်တမံၤနမၤန့ၣ် အန့ၣ်ပှၤတၢ်ဆိကမိၣ်တအိၣ်ဘၣ်န့ၣ် ဘၣ်ဒိနၤဒီးဘၣ်ဒိနၤလီၤ. နကဘၣ်ကွၢ်တၢ်လၢခိၣ်ဃၢၤဝး, တၢ်လၢမ့ၣ်အူန့ၣ် အတအီၣ်ဒၣ် direct ဟိဘၣ်, အအီၣ်ဝဲဒၣ်စဲးဖိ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 ဒီး တၢ်ခဲလၢာ်ခဲဆ့လၢအအီၣ်ဝဲန့ၣ် ကဲတက့ၢ်အဆၣ်, အဃိန့ၣ် မ့ၣ်အူန့ၣ် ဒိၣ်ဒီးဒိၣ်ဒီး ပဘၣ်ဆိကမိၣ်တၢ်ဒ်န့ၣ်. အဃိန့ၣ် မ့ၣ်အူန့ၣ် နဒွဲၣ်ဒီးခဲအံၤလီၤန့ၣ် နဆၢမုၢ်လၢ်လၢ ကအီၣ်ဒၣ်ဖးလဲၢ်ဖးဒိၣ်ဒီး Ukraine တၢ်ဒုးယၤ Russia တၢ်ဒုးယၤန့ၣ် နခနိၣ်အိၣ်ဒံးဧါ. အဃိန့ၣ် တၢ်မၤလၢပဘၣ်မၤန့ၣ် ပကဘၣ်ကွၢ်မၤကွၢ်မၤလီၤ. ယတဲဒီးတဲအါန့ၢ်ဝံၤဘၣ် ဘၣ်ဃးဒီး တၢ်သဘံၣ်သဘုၣ်လၢ မ့ၢ်တဲလဲၣ် tactic မ့ၢ်နီၤ strategy လၢသုးသ့ၣ်တဖၣ်ညါကသူ ပသုးမုၢ်သံၣ်ဘိကသူဝဲန့ၣ် ဘၣ်မနုၤဃိန့ၣ် ကဲစ့ၢ်ကီးတၢ်ပာ်ဖျါထီၣ် တၢ်သဘံၣ်သဘုၣ်အဃိန့ၣ် ယတဲဒီးတဲဘၣ် နာ်က့န့ၣ် ပသ့ၣ်ညါလီၤပသးလီၤ. ပှၤသ့ၣ်ညါလီၤပသးလၢပှၤမၤတၢ်မနုၤလဲၣ်န့ၣ် တၢ်လၢပမၤသံပှၤဂၤန့ၣ် တမ့ၢ်ပမၤ ပလဲၤဒုးအ့ၣ်အီၤဒီးပကၠိဘၣ်, တမ့ၢ်ပလဲၤတီၢ်ဒီးနီၢ်က့ဘၣ်, လဲၤခးဒီးကျိ, ပှၤဂၤန့ၣ်ကဟဲခးဒီးပှၤတကျိ, တမ့ၢ်ကျိယိယိဘၣ် ကျိဖးဒိၣ်အိၣ် တုၤဒၣ်လၢကဘီယူၤအတီၢ်ညါ. အဃိန့ၣ် တၢ်ခဲလၢာ်ခဲဆ့န့ၣ် ပကဘၣ်အိၣ်ပလီၢ်ပသးဒီသဒၢပသးကိးသနုာ်ဒဲးလီၤ. အဃိန့ၣ် ဖဲပမၤသ့မၤန့ၢ်န့ၣ် ပှၤလၢအတဲဝဲဒၣ် KTLA တကျၢၤဘၣ်သ့ၣ်တဖၣ်ညါန့ၣ်မ့ၢ်နီၤ, ပှၤဖီၣ်စုကဝဲၤသ့ၣ်တဖၣ်ညါ ပှၤကညီသ့ၣ်တဖၣ်ညါ KNU သ့ၣ်တဖၣ်ညါန့ၣ် မၤတဘၣ်ဘၣ်န့ၣ်မ့ၢ်နီၤ, လၢသုတဲတၢ်အလီၢ်န့ၣ် ကယဲၢ်တၢ်အိၣ်တၢ်ယၢၤဒီးသု တၢ်ကူၣ်တၢ်ဆးတၢ်ဖးဒီးအိၣ်သုခဲလၢာ်န့ၣ် ဟ့ၣ်လီၤ ဟ့ၣ်ထီၣ်အီၤခဲလၢာ်ခဲဆ့ လၢသုတဲတၢ်အလီၢ်ဒ်န့ၣ် ပဝဲပဟ့ၣ်ထီၣ်တန့ၢ်ဘၣ်. အဃိန့ၣ် ပအိၣ်ဒီးပဖိမါလၢဘၣ်ကွၢ်ထွဲဒံး အဃိန့ၣ် ပတမၤဘၣ် ပတဲခဲလၢာ်ဘၣ်. အဃိန့ၣ် ပှၤလၢအမၤသ့ၣ်တဖၣ်ညါန့ၣ် မၤအီၤ, ပှၤလၢလုၢ်ထီၣ်အသးန့ၣ် လုၢ်ထီၣ်အီၤမး, လၢသုတၢ်စံးတၢ်ကတိၤအဖီခိၣ်န့ၣ်, သုတၢ်စံးတၢ်ကတိၤ တၢ်အၢတဲသီအဖီခိၣ်န့ၣ် လုၢ်ထီၣ်က့ၤသုသးခဲလၢာ်ခဲဆ့န့ၣ်, ယတတဲသ့ဘၣ် သုကမၤ KTLA မ့ၢ်ဂ့ၤမၤသ့, မၤ KNU မ့ၢ်ဂ့ၤမၤသ့, လၢသုတဲတၢ်ဒ်အဖီခိၣ်န့ၣ်မးနီၤ. အဃိန့ၣ် ဒီးအဝဲတဂၤ ယအဲၣ်ဒိးတဲတဘျုးဘျီလံ လၢခံကတၢၢ်လီၤ. စီၤဖှ့လ့ဧါ, အဝဲန့ၣ်အပူၤကွံာ်နတဲသကိးဒီးယၤတဘျီ, ဒီးယကနၣ်သ့လီၤ. နာ်သက့န့ၣ် ယကနၣ်ယံာ်တယံာ်ဒံးဘၣ်တၢ်န့ၣ် လၢဂၤဒ်သိး bias တခီတုာ် တခီတုာ်အီၤန့ၣ် အဝဲတဲဂ့ၤဝဲဒၣ်လၢသုးက့လွံၢ်တခီပၤဒီး တဲအၢလၢ KTLA တခီပၤ, မ့ၢ်အဘၣ်တဘၣ် မ့ၢ်အကမၣ်ထဲလဲၣ်ဒုး ဒီသန့ၤလိာ်သးလၢ အတၢ်စံးတၢ်ကတိၤ ဒီးတၢ်အိၣ်သးကဲထီၣ်သးတၢ်မ့ၢ်တၢ်တီအဖီခိၣ်လီၤမးနီၤ. တမ့ၢ်လၢ အဃိန့ၣ် ပှၤလၢအဒိကနၣ်သ့ၣ်တဖၣ်ယဲန့ၣ် ကဘၣ်ဒိကနၣ်ပဲာ်ထံနီၤဖးဝဲစ့ၢ်ကီးလီၤ. တမ့ၢ်လၢ ပတတဲလၢအဝဲဒၣ်ဒ်အီၤလီၤတၢ်ဒီး အဝဲသးဟ့ဝဲဒၣ်သုး KTLA ဒီး အဲၣ်ဝဲဒၣ် KNU တပၤတမ့ၢ်ကဘၣ်. နာ်က့န့ၣ် ဒီသန့ၤသးလၢအဝဲဒၣ်တၢ်စံးတၢ်ကတိၤတၢ်ဖံးတၢ်မၤသ့ၣ်တဖၣ်ညါန့ၣ် မ့ၢ်အတီထဲလဲၣ်ဒီး အတၢ်ဖံးတၢ်မၤလၢကဲထီၣ်သးလၢထံလီၢ်ကီၢ်ပူၤန့ၣ် အဝဲန့ၣ်ဒုးပထိၣ်သတြီၤဘၣ်လီၤမးနီၤ. အန့ၣ်ဒုး ပကက့ၤလီၤ သမံသမိးဃုသးခွဲးဒၣ်လၢ ထံလီၢ်ကီၢ်ပူၤတသ့ကဘၣ်. အဃိန့ၣ် နာ်က့န့ၣ် အဝဲတဲန့ၣ် ယအဲၣ်ဒိးဟ့ၣ်ပလီၢ်က့ၤတစဲးဖိန့ၣ် နတဲဒၣ်န့ၣ် မ့ၢ်လီၤဂာ်ဒ်သိးဒီး ခဲခဲအံၤန့ၣ် နတၢ်သးဟ့လၢ KTLA တခီပၤန့ၣ် အိၣ်ဖျိဖျါဖျါရှဲရှဲလံ. မ့ၢ် KTLA မၤလဲၤမၤကမၣ်နၢ်မနုၤလဲၣ်တသ့ၣ်ညါဘၣ်. ယဆိကမိၣ်ဒ်အိၣ်ဒၣ် KTLA န့ၣ် ကမၤအၢမၤသီဝဲဒၣ် ပှၤထံဖိကီၢ်ဖိမးနီၤ ဒ်သိးနၢ်ပၢၢ်အသိးန့ၣ် ဆီၣ်ပျံၤဆီၣ်ဖုးဝဲ အိၣ်တသ့လဲၤက့ၤတသ့ဝဲဒီး မၤသံမၤဂီၤဝဲအဃိန့ၣ် နတသးမံ KTLA ဘၣ်. မ့မ့ၢ် KNU န့ၣ် ခီဒီသဒၢဝဲဒၣ်ပှၤထံဖိကီၢ်ဖိ မၤပူၤမၤဖျဲးဝဲပှၤထံဖိကီၢ်ဖိအဃိန့ၣ် နအိၣ်ပူၤအီၤမးနီၤ. အဃိန့ၣ် နတၢ်ခွဲးတၢ်ယာ်အိၣ်လီၤ ဒ်သိးထံဖိကီၢ်ဖိတဂၤန့ၣ် နာ်သက့ဒီး တဘၣ်ဟံးန့ၢ် တၢ်ဂ့ၢ်ခံခီယာ်ပာ်တဂ့ၤ. ပမ့ၢ်ကွၢ်ကဒါက့ၤလၢတၢ်အိၣ်သးန့ၣ် ဆိကမိၣ်တၢ်လဲၤလဲၤထီထီဒီပုၢ်ဝဲၢ်နီၤ, နမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်လီၤ. အခီပညီန့ၣ် ဘၣ်သ့ၣ်မုၢ်တနံၤတၢ်ခွဲးတၢ်ယာ်မနုၤန့ၣ် နကက့ၤပၢဘၣ်ထံက့ၤပၢဘၣ်ကီၢ်သ့နီၤ, နကကဲဝဲဒၣ် CEO press conference တဂၤသ့လီၤမးနီၤ. အဃိန့ၣ် တၢ်ခါဆူညါတၢ်ကမၤသးန့ၣ် အမျိုးမျိုးလီၤမးနီၤ. အဃိန့ၣ် ပတၢ်စံးတၢ်ကတိၤသ့ၣ်တဖၣ်ညါမးနီၤ အဝဲန့ၣ် ကအုၣ်က့ၤခီၣ်က့ၤသးလၢနၤန့ၣ် နကဲမတၤလဲၣ်မးနီၤ ပှဲၤန့ၣ်လီၤ. ယတဲထဲအံၤလီၤ. အဃိန့ၣ် ဒီပုၢ်ဝဲၢ်ပှၤကညီဖိသ့ၣ်တဖၣ်ညါန့ၣ် တကြၢးလၢ ပကဘၣ်သူၣ်ဟ့သးဟ့လိာ်သးဒီး ကူၣ်အၢကူၣ်သီကူၣ်သံလိာ်သး လၢ တုၤလၢအပတီၢ်လၢပမ့ၢ်တဲလဲၣ် ပယီၤမးန့ၣ် လီၤကမၢကမၣ်မး သုပှၤကညီရ့န့ၣ် ထဲထဲအံၤညါန့ၣ်မးနီၤ. အဃိန့ၣ် တၢ်လၢပမၤအီၤသ့ၣ်တဖၣ်အံၤန့ၣ် ဆီၣ်လီၤမ့ၢ်သ့ဒီး ဆီၣ်လီၤကွံာ်, ဟးဆှဲးမ့ၢ်သ့ဒီး ဟးဆှဲးကွံာ်, တၢ်လၢပတဲအီၤန့ၣ် ပကမၤန့ၣ် ပကဘၣ်သ့ၣ်ညါမၤတၢ်မနုၤလဲၣ်, ဒီးမၤသ့တသ့န့ၣ်ဒီး ပကတဲက့ၤဒီးဆူညါဒီးပတီၢ်က့ၤဒီး အဃိန့ၣ် မၤသကိးမ့ၢ်တသ့ဘၣ်ဒီး လီၤဖး, လီၤဖးဒီး တၢ်လၢလီၤဖးန့ၣ် တမ့ၢ်တၢ်တမံၤဃီဘၣ် နာ်က့ပအိၣ်တဂၤလီၢ်သ့, နာ်က့ညီဒိၣ်မးလၢပကဘၣ် ဂ့ၤဂုာ်လီၤက့ၤပသး ထီဒါလီၤက့ၤပသး အဝဲန့ၣ် ပလီၢ်ပသး, တၢ်လီၤဖးန့ၣ် တမ့ၢ်တၢ်လၢအဂ့ၤဘၣ်. နာ်က့န့ၣ် တမ့ၢ်တၢ်လၢအကမၣ်ကီးဘၣ်, အဘၣ်လီၤ, တၢ်ခွဲးတၢ်ယာ်အိၣ်လီၤမးနီၤ. န့ၣ် ဆိကမိၣ်ကွၢ်သ့နီၤ, ဟ့ၣ်ဂံၢ်ဟ့ၣ်ဘါပသးကိးဂၤဒဲး, ဒီး တၢ်ခဲလၢာ်ခဲဆ့လၢကဲထီၣ်သးန့ၣ် ယဆၢမုၢ်လၢ်လၢပဝဲဒၣ်ပှၤကညီသ့ၣ်တဖၣ်ညါကအိၣ်ဒီး တၢ်သူၣ်ဖးသးဆး တၢ်နၢ်ပူၤနၢ်ပၢၢ် လၢတၢ်ပဲာ်ထံနီၤဖးတၢ်ဂ့ၢ်တၢ်ကျိၤ ဒီးမ့ၢ်သ့န့ၣ် ဆိကမိၣ်သးလၢ positive တခီပၤ နုာ်ထိၣ်သတြီၤတၢ်ဂ့ၢ်တၢ်အိၣ်သးသ့ၣ်တဖၣ်ညါ တၢ်မုာ်တၢ်နီၢ် တဘၣ်သူနသး ဆိကမိၣ်တၢ်တဂ့ၤ မ့ၢ်နီၤ, လၢနခိၣ်နူာ်န့ၣ် ဆိကမိၣ်တၢ် မ့ၢ်နီၤ, ဒီးနခိၣ်နူာ်ဒီး ဆိကမိၣ်တၢ်မ့ၢ်ထီၣ်ဘး မ့ၢ်သ့ၣ်ညါခဲလၢာ်ခဲဆ့န့ၣ် အတၢ်စံးဆၢန့ၣ် မ့ၢ်နီၤ, မ့ၢ်နသးဆံးတဲာ်က့ၤအီၤ မ့ၢ်နီၤ, ဂ့ၤတဂ့ၤန့ၣ်, အဃိန့ၣ် မၤဒ်န့ၣ် ပဃုအိၣ်ဖှိၣ် မ့ၢ်နီၤ, အ့ၣ်လိာ်ဆိးက့လိာ်သးတဂ့ၤ, ပပှၤကလုာ်န့ၣ် ဘၣ်ဒိဘၣ်ထံး လီၤဃုာ်လီၤဃံၤလီၤမှံပြံပြါ ပှၤမၤအၢမၤသီပှၤ ပတၢ်ခွဲးတၢ်ယာ်တအိၣ်လၢၤဘၣ်. အဃိန့ၣ် တၢ်လၢပကဘၣ်မၤသ့ခဲခဲအံၤန့ၣ် မ့ၢ်နီၤ, ဂုာ်ကျဲးစၢးလၢအဂ့ၤကတၢၢ် သးပ့ၤနီၣ် ပထံပကီၢ်ပပှၤကလုာ် ပှၤကညီအတၢ်ဘၣ်ကီဘၣ်ခဲတဂ့ၤ, မ့ၢ်နီၤ, ဒီးအရ့ဒိၣ်ကတၢၢ်န့ၣ် ပထံပကီၢ်န့ၣ်အိၣ် ခဲခဲန့ၣ်ဒ်သိးယတဲမုၢ်ကလီၤ, ယတဲတ့ၢ်အီၤန့ၣ် တၢ်လီၢ်ဖးခံဒူၣ်န့ၣ် အဲၣ်ဒိးထံကီၢ်ဆိမး ပှၤကလုာ်န့ၣ် ရဲၣ်ကျဲၤက့ၤအီၤ, ခံဒူၣ်တဒူၣ်အီၤန့ၣ် အဲၣ်ဒိးပှၤကလုာ်တၢ်မုာ်တၢ်ခုၣ်ဝံၤမးဒီး ရဲၣ်ကျဲၤက့ၤထံကီၢ်, သုဆိကမိၣ်ဒ်လဲၣ်, သုကမၤန့ၢ်သုထံသုကီၢ်သုပှၤကလုာ်လၢကျဲဒ်လဲၣ်, သုကဘၣ်သူၣ်လီၤဆိသုထံသုကီၢ်မး ရဲၣ်ကျဲၤဒီးလၢသုပှၤကလုာ်အဂီၢ် မ့တမ့ၢ်ဘၣ်ဒီး သုကဘၣ်ရဲၣ်ကျဲၤလၢသုပှၤကလုာ်အဂီၢ်မး, ဒီးမ့ၢ်ဘၣ်လီၢ်ဘၣ်စး မ့ၢ်အိၣ်မုာ်ဃုာ်မးန့ၣ် မၤန့ၢ်က့ၤထံကီၢ်, တၢ်သံကွၢ်တဘီအံၤနီၤ, ဆံဆၢယၤနီၤ comment ယၤနီၤ ပှၤလၢအတဲဘၣ်န့ၣ် ပှၤလၢအကတိၤလီၤတၢ်ကစီၣ်သဒ့သ့ၣ်တဖၣ်န့ၣ်, ယသံကွၢ်တၢ်သံကွၢ်တထံၣ်န့ၣ် ဆံဆၢက့ၤယၤတထံၣ်မးနီၤ, ဂ့ၤဖဲလဲၣ်တဘိလဲၣ် ကျဲခံဘိအံၤန့ၣ်, ဒီးပခိၣ်နၢ်သ့ၣ်တဖၣ်ညါလၢ KTLA မ့ၢ်ဂ့ၤ, လၢ KNU မ့ၢ်ဂ့ၤ, KNLA မ့ၢ်ဂ့ၤ, သုးခိၣ်ကျၢၢ်နဒါမ့ၢ်ဂ့ၤ, ဘီကၠီၣ်ဟဲမ့ၢ်ဂ့ၤ, ကွဲၤထူဝ့မ့ၢ်ဂ့ၤ, သုးခိၣ်အဲၣ်ခွံမ့ၢ်ဂ့ၤ ပှၤကိးဂၤဒဲးန့ၣ် ဆံဆၢပျးယၤဒံးဧါ. ပကဒုးန့ၢ်ထံ ဒုးန့ၢ်ကီၢ်ဆိ အတၢ်ရဲၣ်တၢ်ကျဲၤဝံၤမးန့ၣ် မၤဂၢၢ်မၤကျၢၤက့ၤပပှၤကလုာ် တၢ်ဆီလီၤပာ်လီၤ တၢ်ဖံးတၢ်မၤအိၣ်ထီၣ်ဆူညါလဲၣ်. မ့တမ့ၢ်ဘၣ် ပကဘၣ်ဆီလီၤပာ်လီၤပသး မၤမုာ်မၤခုၣ်ပပှၤကလုာ်, ကွၢ်ထွဲပပှၤကလုာ်, ဟ့ၣ်တၢ်မၤဂ့ၤပပှၤကလုာ် အိၣ်မုာ်အိၣ်ခုၣ်မံဝံၤမးန့ၣ် မၤန့ၢ်က့ၤပထံပကီၢ်လဲၣ်. ထံဆၢကွၢ်အံၤဘၣ်နီၤ တၢ်သံကွၢ်ခါအံၤ အဘၣ်ဒီးကမၤဒ်သိးဘၣ်နီၤ အိၣ်ဒၣ်လၢအဂ့ၤဒီးတဂ့ၤဝဲလီၤ. တၢ်စံးခံဘီန့ၣ် ဆဲးသကိး တုၤလၢပှၤကိးဂၤဒဲးန့ၣ် တၢ်သံကွၢ်တထံၣ်အံၤ တၢ်ဘျုးလၢနီၤ.